ကီၢ်စဲၣ်လၢဝ့ၢ်ရၤမတံ online ပှၤလီတၢ်ဖိအကဲအပူၤ ပှၤမီၣ်ရကိၣ်ထံဖိကီၢ်ဖိလၢဘၣ်တၢ်မၢန့ၢ်ဆူၣ်အီၤ 12 ဂၤ ဖဲလါယူၤလံ 5 သီအနံၤန့ၣ် တၢ်မၤပူၤဖျဲးထီၣ်အီၤန့ၣ်အဂ့ၢ် ကၠီၣ်တဲၣ်ပဒိၣ်ဘၣ်မူဘၣ်ဒါတဖၣ်တဲဝဲလီၤ. အဝဲသ့ၣ်ခဲလၢာ်န့ၣ် ဘၣ်တၢ်မၢန့ၢ်ဆူၣ်အီၤလၢ ဝ့ၢ်ရၤမတံ တရူးထံဖိကီၢ်ဖိတဖၣ်အ online တၢ်လံၣ်တၢ်လီ gang တၢ်ဖံးတၢ်မၤအပူၤဝံၤ ကပူၤဖျဲးထီၣ်အဂီၢ် ကၠီၣ်တဲၣ်ဒီးမီၣ်ရကိၣ်မီၣ်သီဝဲၢ်ဒီး ဘၣ်မူဘၣ်ဒါတဖၣ်မၤသကိးဝဲအဂ့ၢ်တဲဝဲန့ၣ်လီၤ. ပှၤမီၣ်ရကိၣ်ဖိလၢပူၤဖျဲးထီၣ်တဖၣ် ဘၣ်တၢ်မၤဆူၣ်မၤဆါဃာ်အီၤဝံၤ အမဲာ်သၣ်ဒီးစုခီၣ်တဖၣ်တၢ်ထံၣ်ဘၣ်လၢ အိၣ်ဒီးတၢ်ဘၣ်ဒိဘၣ်ထံးအလီၢ်တဖၣ်အဂ့ၢ် ကၠီၣ်တဲၣ်သုးခိၣ်ကီၢ်ဆၢတဖၣ်ပာ်ဖျါဝဲလီၤ. ပှၤမီၣ်ရကိၣ်ဖိခဲလၢာ်လၢ တၢ်မၤပူၤဖျဲးထီၣ်အီၤတဖၣ် တၢ်ဆှၢအီၤဆူဝ့ၢ်မဲဆီး ပှၤကညီတၢ်နုာ်လီၤဟးထီၣ်ဝဲၤကျိၤအသိး ဖဲန့ၣ်တဆီတၢ်ဟ့ၣ်ခီအီၤဆူ တၢ်ဂုၤထီၣ်ပသီထီၣ်ဒီး ဘၣ်ထွဲတၢ်ဘံၣ်တၢ်ဘၢတၢ်ကဟုကယာ်ကရၢအစုပူၤဝံၤ တၢ်ကူၣ်လဲၤမၤကၤအီၤဒီး တၢ်မၢန့ၢ်ဆူၣ်အီၤအိၣ်တအိၣ် ဘၣ်တၢ်သမံသမိးကဒီးအီၤအဂ့ၢ်တဲဝဲလီၤ. လၢကီၢ်ပယီၤတကပၤ cyber တၢ်မၤကမၣ်ကွီၢ်မ့ၢ်တၢ်ဖံးတၢ်မၤအပူၤ ပှၤမီၣ်ရကိၣ်ဖိလၢဘၣ်တၢ်မၢန့ၢ်ဆူၣ်အီၤတဖၣ် အိၣ်ဝဲအဂၤ 156 ဃၣ်ဃၣ်အဂ့ၢ် ကၠီၣ်တဲၣ်ဘျီၣ်ဒိၣ်ခၢၣ်စး နၣ်ရံၣ်စံမၣ် တဲဝဲလီၤ. ပှၤမီၣ်ရကိၣ်ဖိတဖၣ်လၢအိၣ်ကးတံာ်သးဖဲဝ့ၢ်ရၤမတံ online ပှၤလီတၢ်ဖိ gang တဖၣ်အအိၣ် ဒ်သိးတၢ်မၤပူၤဖျဲးထီၣ်အီၤကန့ၢ်အဂီၢ် အဝဲသ့ၣ်အထံကီၢ်လံာ်ခီကီၢ် passport တၢ်ဂ့ၢ်တၢ်ကျိၤတဖၣ် ကၠီၣ်တဲၣ်မီၣ်ရကိၣ်မီၣ်သီဝဲၢ်ဒီးဟ့ၣ်ဃီၤအီၤအဃိ ပာ်ဖျါထီၣ်ဝဲဒၣ်ဆူ ပှၤဘၣ်မူဘၣ်ဒါလၢဘၣ်ထွဲတဖၣ်ဝံၤ ကမၤပူၤဖျဲးထီၣ်ဝဲအဂီၢ် မၤထွဲဝဲအဂ့ၢ် ဘျီၣ်ဒိၣ်ခၢၣ်စး နၣ်ရံၣ်စံမၣ် တဲဝဲလီၤ. ကီၢ်ပယီၤပူၤ တရူး call center online ပှၤလီတၢ်ဖိ gang တဖၣ်န့ၣ် မၤပျံၤမၤဖုးဟ့ၣ်တၢ်လီၤဘၣ်ယိၣ်လၢဟီၣ်ခိၣ်ဒီတဖျၢၣ်အဂ့ၢ်တဲဝဲလီၤ. ထံကီၢ်ပာ်ဖှိၣ်အဘ့ၣ် 30 ဘျဲၣ်အပူၤ ပှၤတဖၣ်န့ၣ် ဘၣ်တၢ်ဆါလီၤအီၤလၢ online ပှၤလီတၢ်ဖိ gang တဖၣ်အအိၣ် တၢ်မၤဆူၣ်မၤဆါအီၤတၢ်ဂ့ၢ်တၢ်ကျိၤတဖၣ် ဒီးတၢ်မၤနီၣ်မၤဃါတဖၣ်န့ၣ် ပဒိၣ်တဖၣ်ဒီးထံဂုၤကီၢ်ဂၤတၢ်ကစီၣ်အပူၤ ဘၣ်တၢ်ပာ်ဖျါဃာ်အီၤတလီၢ်လီၢ်န့ၣ်လီၤ. ကီၢ် India, Indonesia, Vietnam ဒီး Uganda ထံကီၢ်ထံဖိကီၢ်ဖိတဖၣ်စ့ၢ်ကီး အဝဲသ့ၣ်အပဒိၣ်တဖၣ်ဘၣ်မၤပူၤဖျဲးထီၣ်အီၤအဂ့ၢ် တၢ်ကစီၣ်အပူၤပာ်ဖျါဃာ်ဝဲလီၤ.